ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါအံၤ တၢ်ကစီၣ်ခံခါတခါ ယဟံးန့ၢ်ဝဲဒၣ်လၢ Daily News Online အတၢ်ကစီၣ်, ဒီးတၢ်ကစီၣ်တခါအံၤန့ၣ် ယထံၣ်တၢ်ကစီၣ်သန့ကိးခါဒံးဃၣ်ဃၣ် အဝဲကွဲးလီၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလီၤ. အဃိန့ၣ်ဒီးယဟံးန့ၢ်လၢ Daily News Online ကွဲးဝဲဒၣ်အဖုၣ် ဒီးပနၢ်ပၢၢ်အီၤညီတစဲးဖိ. တၢ်ကစီၣ်တခါအံၤန့ၣ် Daily News Online ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ สหรัฐเลิกคุ้มครองชั่วคราวผู้อพยพเมียนมา ชี้ธรรมาภิบาลเสถียรภาพดีขึ้น အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢအမဲရကၤပဒိၣ် ကပတုာ်ကွံာ် တၢ်ကဟုကယာ်ပှၤကီၢ်ပယီၤဖိ လၢအစံၣ်ဝဲဒၣ်တၢ်ကိၢ်တၢ်ဂီၤဖဲ မ့ၢ်အီၤလၢဟံးဆူၣ်တၢ်စိတၢ်ကမီၤအဆၢကတီၢ်ခါန့ၣ် ပှၤသ့ၣ်တဖၣ်န့ၣ် တဲဝဲဒၣ်ကပတုာ်ကွံာ်ဝဲ တၢ်ကဟုကယာ်ပှၤလၢအဟဲစံၣ်အိၣ်ကဒုသ့ၣ်တဖၣ်န့ၣ် အဝဲစံးဝဲဒၣ်ကကါအံၤ တဲဝဲဒၣ်တၢ်အိၣ်သးလၢကီၢ်ပယီၤပူၤန့ၣ် ဂ့ၤထီၣ်လံ တဲဝဲဒၣ်ကကါန့ၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 25 11 2025 ဖဲဂီၤခီ 7 နၣ်ရံၣ် 21 ပနံးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် အမဲရကၤကီၢ်ခိၣ် Donald Trump အဝဲပာ်ဖျါထီၣ်ဝဲဒၣ်ကကါန့ၣ် အဃိသတးဒီးန့ၣ်ဒီး မၤတဘၣ်ဘၣ် ပှၤလၢဘၣ်တၢ်ကဟုကယာ်အီၤသ့ၣ်တဖၣ်န့ၣ်ဒုး ကဘၣ်က့ၤမး မ့ၢ်တဲလိၤလိၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲထံဂုၤကီၢ်ဂၤအတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်ဘၣ်ဃးဒီးကီၢ်ပယီၤ အတၢ်ဂ့ၢ်တၢ်ကျိၤဖဲတၢ်တနံၤညါအံၤ ဖဲ 25 11 2025 အမဲရကၤ အတၢ်ကရၢကရိအဝဲၤကျိၤတခါဒီး ယကိးလၢပှၤကညီကျိာ်တဘၣ်ဘၣ်လၢယိၤကျိာ်န့ၣ် ကွဲးဝဲဒၣ် กระทรวงความมั่นคงแห่งมาตุภูมิของสหรัฐ တၢ်ကဲဝဲဒၣ်ဝဲၤကျိၤတခါဘၣ်ဃးဒီး တၢ်ဂၢၢ်တၢ်ကျၢၤလၢအမဲရကၤထံလီၢ်ကီၢ်ပူၤ အဝဲပာ်ဖျါထီၣ်ဝဲဒၣ်ကကါအံၤ ဘၣ်ဃးဒီးတၢ်ကပတုာ်ကွံာ်ဝဲ တၢ်ကဟုကယာ် ပှၤကီၢ်ပယီၤဖိသ့ၣ်တဖၣ် ကိးဝဲဒၣ်လၢ TPS ဒ်သိးဒ်ယတဲန့ၣ်လီၤ. တၢ် TPS တခါန့ၣ် ဟ့ၣ်ဝဲဒၣ် တၢ်ကဟုကယာ်ဝဲဒၣ်ပှၤကီၢ်ပယီၤဖိလၢအစံၣ်ဝဲဒၣ် ဖဲမ့ၢ်အီၤလၢဟံးဆူၣ်တၢ်စိတၢ်ကမီၤဖဲအပူၤကွံာ်န့ၣ် အသုဝဲလဲၤစံၣ်ဝဲဒၣ်လၢအမဲရကၤကီၢ် ဝံၤဘျီတၢ်ကစီၣ်ကွဲးဝဲဒၣ်ကကါအံၤ တဲဝဲဒၣ်တၢ်ဟူးတၢ်ဂဲၤတဘျီညါအံၤန့ၣ် လၢအမဲရကၤပဒိၣ်ပာ်ဖျါထီၣ်ဝဲဒၣ်အံၤန့ၣ် အခီပညီမ့ၢ်ပတုာ်ကွံာ်ဝဲဒၣ်တၢ်ကဟုကယာ်ဝဲပှၤကီၢ်ပယီၤသ့ၣ်တဖၣ်အံၤ ကဘၣ်ဒိဘၣ်ထံးဝဲပှၤကီၢ်ပယီၤအဂၤ 4000 လၢအသုဝဲသ့ၣ်တဖၣ်န့ၣ်ဒီး လဲၤစံၣ်အိၣ်ကဒုဝဲဒၣ် လၢအမဲရကၤကီၢ် ဖဲမ့ၢ်အီၤလၢဟံးဆူၣ်တၢ်စိတၢ်ကမီၤ ဝံၤအလီၢ်ခံန့ၣ် တဲဝဲဒၣ်ကကါန့ၣ်န့ၣ် အဃိသတးဒီးန့ၣ်ဒီး ပထံၣ်ဘၣ်လၢ TPS တခါအံၤန့ၣ် အသုဝဲဟ့ၣ်ဝဲဒၣ်တၢ်ကဟုကယာ်လၢပှၤကီၢ်ပယီၤဖိသ့ၣ်တဖၣ်လၢအပူၤကွံာ်န့ၣ်ဒီး ပှၤကီၢ်ပယီၤဖိသ့ၣ်တဖၣ်အံၤန့ၣ် အသုဝဲ ဒိးန့ၢ်ဘၣ်တၢ်ကဟုကယာ်လၢအမဲရကၤပဒိၣ် လၢတဘၣ်တၢ်နီၣ်က့ၤအီၤဘၣ် ဒီးပှၤသ့ၣ်တဖၣ်အံၤန့ၣ် အိၣ်လၢအမဲရကၤကီၢ် ဟးဃုတၢ်မၤသ့န့ၣ်လီၤ. အဝဲန့ၣ် တဲဝဲဒၣ်ပှၤနီၣ်ဂံၢ်န့ၣ် ကအိၣ်ဝဲဒၣ်အဂၤ 4000 ဃၣ်ဃၣ်, မ့ၢ်တုၤလၢတၢ်ကဟုကယာ်လၢအသုဝဲသ့ၣ်တဖၣ်အဂီၢ်တအိၣ်လၢၤဘၣ်ဘျီန့ၣ်ဒုး တၢ်ကီလၢအသုဝဲသ့ၣ်တဖၣ်အဂီၢ်လီၤ ပှၤအဂၤ 4000 အံၤန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် တၢ်လၢ TPS တခါအံၤန့ၣ်ဒီး ကွဲးလီၤဝဲ เป็นสถานะทางกฎหมาย ซึ่งรัฐบาลสหรัฐมอบให้กับบุคคลที่ถูกพิจารณาว่าตกอยู่ในอันตราย หากต้องเดินทางกลับประเทศบ้านเกิด တၢ်လၢ TPS အတၢ်ကဟုကယာ်အံၤန့ၣ် အမဲရကၤ ထုးထီၣ်ဟ့ၣ်ဝဲဒၣ်ပှၤလၢ အခီပညီတဲဝဲဒၣ်ပှၤသ့ၣ်တဖၣ်အံၤန့ၣ် ကဘၣ်ဟဲအိၣ်ကဒုဖဲအံၤ နမ့ၢ်ပျဲက့ၤအီၤန့ၣ် ပှၤသ့ၣ်တဖၣ်န့ၣ်ဒီး ကဘၣ်သဂၢၢ်ဒီးတၢ်ကီတၢ်ခဲ တုၤလၢတၢ်အိၣ်မူသးသမူအတၢ်ကီတၢ်ခဲသ့, ဘၣ်မနုၤအဃိသတးလဲၣ် တဲဝဲပှၤသ့ၣ်တဖၣ်န့ၣ်ဒီး စံၣ်ဝဲဒၣ်တၢ်ဒုးတၢ်ယၤ, မ့တမ့ၢ်ဘၣ်ဃီန့ၣ်ဒီး န့ဆၢၣ်ခိၣ်ဃၢၤ တၢ်ကီတၢ်ခဲကဲထီၣ်, သူၣ်လီၤလီဖျးဟီၣ်ခိၣ်ဟူး, တၢ်ဟးဂူာ်ဟးဂီၤကဲထီၣ်ဒိၣ်ဒိၣ်မုၢ်မုၢ်, ဒ်န့ၣ်သ့ၣ်တဖၣ်, အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် စံၣ်တၢ်ကီတၢ်ခဲကလုာ်ကလုာ် လဲၤအိၣ်ကဒုဝဲဒၣ်လၢအမဲရကၤကီၢ်, အဃိန့ၣ် အမဲရကၤထုးထီၣ် ဟ့ၣ်ဝဲဒၣ်တၢ်ကဟုကယာ်ကိးဝဲဒၣ်လၢ TPS န့ၣ်လီၤ. တၢ်ကစီၣ်ကွဲးကဒီးဝဲ ပှၤလၢအပာ်ဖျါထီၣ်တၢ်တဘျီညါအံၤန့ၣ်ဒီး အဝဲကိးဝဲဒၣ် Kristi Noem, အဝဲမ့ၢ်ဝဲဒၣ် အဝဲၤကျိၤတခါဃီဖဲယတဲမုၢ်ကီၢ်န့ၣ်လီၤ. တၢ်ဂၢၢ်တၢ်ကျၢၤလၢအမဲရကၤထံကီၢ်အပူၤန့ၣ် အဝဲပာ်ဖျါထီၣ်ဝဲဒၣ်ကကါအံၤ ပှၤကီၢ်ပယီၤဖိလၢအဒိးန့ၢ်ဘၣ်ဝဲဒၣ် TPS အတၢ်ကဟုကယာ်အံၤန့ၣ် ဟဲသးခီဖျိလၢအပူၤကွံာ်န့ၣ်ဒီး ဖဲလါ February 2021 ဖဲန့ၣ်န့ၣ်ဒီးကီၢ်ပယီၤပူၤ တၢ်ဟံးဆူၣ်တၢ်စိတၢ်ကမီၤ ကဲထီၣ်ဝဲဒၣ်အသးန့ၣ်လီၤ. အဃိသတးဒီးန့ၣ် ပှၤသ့ၣ်တဖၣ်ဟဲစံၣ်အိၣ်လံဘျီန့ၣ်ဒီး ဒိးန့ၢ်ဘၣ်ဝဲဒၣ် TPS အတၢ်ကဟုကယာ် ဘၣ်ဆၣ်တုၤလၢခဲအံၤန့ၣ် တဲဝဲဒၣ်လၢကီၢ်ပယီၤပူၤန့ၣ် တၢ်အိၣ်သးသ့ၣ်တဖၣ်န့ၣ်ဒီး အဝဲအဲၣ်ဒိးစံးဝဲဒၣ်လၢ ဂ့ၤထီၣ်လံ ဝံၤဘျီန့ၣ်ဒီး တဲဝဲဒၣ်လၢ ကီၢ်ပယီၤပဒိၣ်သုးပဒိၣ်ခဲခါအံၤမး ဂုာ်ကျဲးစၢးမၤဂ့ၤထီၣ်ဝဲဒၣ် အတၢ်ပၢတၢ်ပြး ဒီးတခါဒ်အံၤ တဲဝဲဒၣ်ခဲခါအံၤန့ၣ်ဒီး လၢကီၢ်ပယီၤပူၤန့ၣ် တဘၣ်တၢ်သူ curfew ဂ့ၢ်ဂီၢ်အူမနုၤမတၤ တၢ်စိတၢ်ကမီၤလၢၤဘၣ်. အဃိသတးဒီးန့ၣ်ဒီး တခါဒ်အံၤ တဲဝဲဒၣ်ကီၢ်ပယီၤပူၤန့ၣ်ဒီး ကဒုးအိၣ်ထီၣ်ဝဲဒၣ်တၢ်ဃုထၢ လၢအမ့ၢ်အတီ လၢကဘၣ်တၢ်စးထီၣ်ဝဲဒၣ်ဖဲ လါ December 28 သီအံၤန့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢ အမဲရကၤပဒိၣ်ထံၣ်ဝဲဒၣ် လၢတၢ်အိၣ်သးသ့ၣ်တဖၣ်န့ၣ် ဂ့ၤထီၣ်ဝဲဒၣ်လံ. အဃိသတးဒီးန့ၣ်ဒီး ပှၤသ့ၣ်တဖၣ်မ့ၢ်က့ၤလၢ အကစၢ်ဒၣ်ဝဲအထံအကီၢ်အဒ့ပီးလီၢ်ဒီးသ့လံန့ၣ်လီၤ. ဘၣ်ဆၣ်နာ်က့ လၢတၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တမံၤဂ့ၤတလၢ်ဂ့ၤ တဲဝဲဒၣ် အမဲရကၤပဒိၣ်ဒၣ်လဲာ်န့ၣ် တြီအပှၤထံဖိကီၢ်ဖိ လၢတဘၣ်လဲၤလၢကီၢ်ပယီၤပူၤဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်မ့ၢ်ကီၢ်တဘ့ၣ်လၢ အအိၣ်ဒီးတၢ်သဘံၣ်သဘုၣ် တၢ်ဒုးတၢ်ယၤလၢထံလီၢ်ကီၢ်ပူၤအိၣ်န့ၣ်လီၤ. တၢ်တခါအံၤမၤဒ်လဲၣ် တၢ်ကစီၣ်လၢကွဲးဝဲဒၣ်တုၤဖဲန့ၣ်လီၤမး. အပှၤထံဖိကီၢ်ဖိဃီန့ၣ် မ့ၢ်လဲၤဟးန့ၣ် တအဲၣ်ဝဲဒၣ်ဘၣ်. ဘၣ်ဆၣ်နာ်က့ဒီး အဝဲကပျဲက့ၤကဒါက့ၤပှၤသ့ၣ်တဖၣ်အံၤ တဲဝဲဒၣ်လၢကီၢ်ပယီၤပူၤတၢ်မုာ်ထီၣ်လံ. တၢ်တခါတၢ်လဲၤလၢကုၢ်ချၢ ယၤဒီး တမံၤဂ့ၤတလၢ်ဂ့ၤဒီး တၢ်အဝဲကဲဝဲဒၣ် ထံကီၢ် အတၢ်နဲၣ်လီၤကကန့ၣ်ဘျီ ယဆိကမိၣ်သးန့ၣ် ပှၤ 4000 လၢ အဒိးန့ၢ်ဘၣ်ဝဲဒၣ် TPS အတၢ်ကဟုကယာ်တခါန့ၣ် ဒုးတၢ် ဘၣ်ဒီးတၢ်ကကိးလူၤထီၣ်ကလၢာ်ထီၣ် လၢအသွံၣ်သ့ၣ်တဖၣ်အဂီၢ် အခံကကံၣ်ထီၣ်ကကန့ၣ်မး လဲၤသးသ့န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.